ဆူၣ်အိၣ်ချ့ကိးဂၤဒဲးဧါ. တနံၤညါအံၤန့ၣ် လါမ့ၤထီၣ်ဝဲဒၣ် 2 သီနီၤ, 2021 မ့ၢ်ဝဲဒၣ် Sunday မုၢ်ဒဲးဒီး ခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ ဒီးယၤမူမူအံၤ ကပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤနီၤ. လၢတၢ်ကစီၣ်ခဲအံၤန့ၣ်နီၤ ယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ် ဘၣ်ဃးဝဲဒၣ်လၢထံကီၢ်ဂၤဒီးတၢ်ကစီၣ်ဂၤသ့ၣ်တဖၣ်တစဲးတမှဲဖိနီၤ. ဒီးအဆိကတၢၢ်န့ၣ် အဲၣ်ဒိးတဲပျးသုဘၣ်ဃးဝဲဒၣ်လၢနီၤ ကီၢ်လၤသူကီၢ်အဝဲန့ၣ်မၤဝဲဒၣ်တၢ်ဃုထၢအဂ့ၢ်တစဲးတမှဲဖိနီၤ. ဒီးကီၢ်လၤသူကီၢ်ဒၣ်ဝဲန့ၣ်နီၤ တဲဒၣ် COVID-19 တၢ်ဆါဝဲအံၤန့ၣ် လီၤဝဲဒၣ်နီၤ. ဒီးပှၤဘၣ်န့ၢ်ဝဲဒၣ် COVID-19 ဒီဒူၣ်ဘၣ်ဆၣ်ဒီးနီၤ အဝဲသ့ၣ်အခိၣ်နၢ်နီၤ လီၤဆီဒၣ်တၢ်လၢနီၤ Modi နီၤ, Modi လၢအကဲဝဲဒၣ်ခဲကဲအဝဲအကိတိာ်ခိၣ်ကျၢၢ်ဒၣ်ဝဲန့ၣ်နီၤ ဒ်သိးအဝဲကနၢၤဝဲဒၣ်တၢ်ဃုထၢအဂီၢ်န့ၣ်နီၤ အဝဲမၤဝဲဒၣ် စည်းရုံးရေး သ့ၣ်နီၤ. ဒီးပှၤအါဂၤပဲာ်အၢပဲာ်သီလၢအဝဲမၤဝဲဒၣ် စည်းရုံးရေး ဝဲအံၤ ဒီးပှၤဂီၢ်မုၢ်ဒ်သိး ပာ်ဖှိၣ်သးအါဂီၢ်န့ၣ် ဒုးတုၤဝဲဒၣ်လၢခဲအံၤန့ၣ် ကီၢ် India န့ၣ်နီၤ ဘၣ်ကွၢ်ဆၢၣ်မဲာ်ဝဲဒၣ်လၢနီၤ ပှၤဒိးန့ၢ်ဘၣ်ဒၣ် COVID-19 ဒီးထီၣ်တၢ်ဆါအံၤသ့ၣ်အါမးတုၤဒၣ်လဲာ်လၢအဝဲသ့ၣ် oxygen အဒၢသ့ၣ်တလၢလၢၤဘၣ် လၢအဝဲန့ၣ် တၢ်ဆါဟံၣ်လီၤမံသ့ၣ်မတၤသ့ၣ်တလၢလၢၤဘၣ် ကသံၣ်ကသီကသံၣ်သရၣ်သရၣ်မုၣ်သ့ၣ်လီၤဘှံးလီၤတီၤလၢာ်လံတကးဒံးဘၣ် ပှၤသံတနံၤတနံၤန့ၣ်နီၤ လၢအကထိလၢအကလးနီၤ စဲးလၢအကူၣ်ထီၣ်ဝဲဒၣ်ပှၤသံဒၣ်လဲာ်မၤဝဲဒၣ်တနၢၤလၢၤဘၣ် တုၤလၢအဝဲသ့ၣ်ဘၣ်တ့ထီၣ်ဝဲဒၣ်ပှၤကူၣ်ဝဲဒၣ်ပှၤသံအလီၢ်လီၤဆီဆီမ့ၢ်နီၤ. အဃိသတးန့ၣ် ခဲအံၤန့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ Modi ဒၣ်ဝဲ အဝဲဆှၢဝဲဒၣ်အဝဲန့ၣ် တၢ်ဃုထၢနီၤ လၢအဝဲန့ၣ် တမ့ၢ်ထံကီၢ်ဒီဘ့ၣ်ဘၣ် ဘၣ်ဆၣ်ဒီးအဆှၢဝဲဒၣ်လၢနီၤ ကီၢ်စဲၣ်လၢအရ့ဒိၣ်နီၤ အရ့ဒိၣ်ကတၢၢ်ဒၣ်တဘ့ၣ်လၢအကဲဒၣ် Bengal မ့ၢ်နီၤ West Bengal အဝဲန့ၣ်ကီၢ်စဲၣ်ဝဲန့ၣ်နီၤ ဒီးပှၤလၢအနၢၤတၢ်တဂၤန့ၣ်နီၤ ကဲဝဲဒၣ်နီၤ ပိာ်မုၣ်မ့ၢ်နီၤ. အဃိသတးန့ၣ် ပကတဲဘၣ်ဝဲဒၣ်တၢ်အိၣ်သးဖိတစဲးဖိ ဘၣ်ဃးဝဲဒၣ်လၢတၢ်ဃုထၢဝဲအံၤနီၤ ဒီးတၢ်ကစီၣ်ဖဲအံၤန့ၣ်နီၤ တဲဝဲဒၣ်လၢ ကီၢ်လၤသူကီၢ်နီၤ ကီၢ်လၤသူကီၢ်အကိတိာ်ခိၣ်ကျၢၢ်လၢအမ့ၢ်ဒၣ် Narendra Modi ဒၣ်ဝဲနီၤ အဝဲအ party ဒၣ်ဝဲဆှၢဝဲဒၣ်လၢ West Bengal State နီၤ West Bengal ကီၢ်စဲၣ်ဖဲန့ၣ်နီၤ ဒီးပှၤလၢအနၢၤဝဲဒၣ်တၢ်ဃုထၢလၢတၢ်လီၢ်ဖဲန့ၣ်န့ၣ်နီၤ မ့ၢ်ဒၣ် Mamata Banerjee လၢအသးနံၣ်အိၣ်ဝဲဒၣ် 66 နံၣ် အကဲဒၣ်ပိာ်မုၣ်တဂၤဒီးအကဲဝဲဒၣ်နီၤ ပှၤပိာ်မုၣ်တဂၤလၢနီၤ အကဲဒၣ်ကီၢ် India နီၤ အကိတိာ်ခိၣ် ပတဲဒ်လဲၣ် ဝန်ကြီး မ့ၢ်နီၤ ကိတိာ်မုၣ်ထဲတဂၤဧိၤမ့ၢ်နီၤ ဒီးအဝဲအ political party န့ၣ်နီၤ ကဲဝဲဒၣ်အဝဲန့ၣ် Trinamool Congress Party မ့ၢ်နီၤ TMC နီၤ ဒီးအဝဲတဲဒၣ်မ့ၢ်နီၤ ပဂဲၤလိာ်ဝဲဒၣ်ထီဒါဝဲဒၣ်နီၤ ပှၤလၢဘျၢလီၤဒၣ်ကျိၣ်စ့ ပှၤလၢအကဲဒၣ်ပိာ်ခွါဒီးပှၤလၢအကဲဝဲဒၣ်ဒ်သိး ပှၤဒူပှၤဃိၤဘၣ်ဆၣ်ဒီးနီၤ ပနၢၤဝဲဒၣ်တၢ်ဃုထၢဝဲအံၤနီၤ အဝဲကစၢ်ဒၣ်ဝဲပာ်ဖျါထီၣ်ဝဲဒၣ် ဒီးယဆိကမိၣ်သးယက share န့ၢ်သုအဂီၢ်ဒီး ယဆိကမိၣ်တီထီၣ်တၢ်ဂီၤအါတလၢဒီးယသးပ့ၤနီၣ်သး Okay ယက share ဝဲဒၣ်ချ့ချ့ဖိတစဲးမ့ၢ်နီၤ. အဲၣ်ဒိးပျးန့ၢ်သုအဝဲအဂီၢ်မး တအိၣ်လၢၤဖဲအံၤဘၣ်. Sorry. တနံၤညါအံၤတၢ်ကိၢ်သပှၢ်ဒီး Okay အဝဲန့ၣ်နၢၤဝဲဒၣ်တၢ်ဃုထၢလၢနီၤ West Bengal လၢအကဲဝဲဒၣ်လၢနီၤ ကီၢ် India နီၤ ကီၢ်စဲၣ်လၢအရ့ဒိၣ်ဝဲဒၣ်တဘ့ၣ်လၢဘၣ်ဃးဝဲဒၣ်လၢတၢ်ဃုထၢတဘျီညါအံၤ ဒီးလီၤဆီဒၣ်တၢ်လၢနီၤ Modi အဂီၢ် ဒီးအဝဲအံၤန့ၣ်မ့ၢ်ဝဲဒၣ် Modi လၢအကဲဝဲဒၣ်ကီၢ် India အကိတိာ်ခိၣ်ကျၢၢ်ခဲအံၤနီၤ ဒီးအဝဲန့ၣ်နီၤ မ့ၢ်စ့ၢ်ကီးဝဲဒၣ်ပှၤဂဲၤထံရူၢ်ကီၢ်သဲးမံၤဟူသၣ်ဖျါတဂၤနီၤ လၢကီၢ် India ပူၤလၢအနံၣ်လၢအဆံသ့ၣ်တဖၣ်အပူၤနီၤ ဒီးအဝဲမ့ၢ်စ့ၢ်ကီးဝဲဒၣ်ပှၤတဂၤလၢအဆီၣ်ထွဲဝဲဒၣ် Hindu တၢ်ဘူၣ်တၢ်ဘါနီၤ နီၢ်ကစၢ်ဒၣ်ဝဲမ့ၢ်ဝဲဒၣ်ပှၤကဲဝဲဒၣ် Hindu တၢ်ဘူၣ်တၢ်ဘါ အဃိသတးန့ၣ် လၢအဝဲပၢတၢ်ဆၢကတီၢ်စ့ၢ်ကီး ပှၤပၢပၢၤသီစ့ၢ်ကီး ဖဲလၢတၢ်ကဲထီၣ်သးနီၤ လၢ 2020 ထီၣ်သီသီ ဖဲန့ၣ်နီၤ တချုးဒ်လၢ COVID-19 ရၤလီၤသးဒံးဘၣ်န့ၣ်နီၤ လၢကီၢ် India ပူၤန့ၣ်နီၤ ပှၤ Hindu ဖိဒီးပှၤ Muslim ဖိနီၤ တၢ်ဝဲန့ၣ် တဘံၣ်တဘုၣ်ကဲထီၣ်ဒၣ်ဖးဒိၣ်တခါဖဲန့ၣ်န့ၣ်နီၤ အဝဲသ့ၣ်ကျီသံလိာ်သးနီၤ ပှၤ Muslim ဖိသ့ၣ်တဖၣ်သံဒီးအဟံၣ်ဃီဟးဂူာ်ဟးဂီၤဝဲဒၣ်ဒီဒူၣ်ဒီထၢနီၤ ဒီးအကဲထီၣ်သးန့ၣ် ကဲဝဲဒၣ်လၢပှၤလၢအကဲဝဲဒၣ် Hindu သ့ၣ်တဖၣ်န့ၣ်နီၤ တၢ်သးက့ၣ်မ့ၢ်နီၤ, မ့ၢ်ဘၣ်တဲလိၤလိၤန့ၣ် တၢ်သးက့ၣ်ဒီးတၢ်တဘၣ်သူၣ်ဘၣ်သး တၢ်ကွၢ်တလီၤဝဲဒၣ် Muslim သ့ၣ်တဖၣ်နီၤ, ပှၤလၢကဲဒၣ် Muslim သ့ၣ်တဖၣ် ဒီးအဃိသတးန့ၣ် အဝဲသ့ၣ်န့ၣ်နီၤ ဂဲၤဆၢထၢၣ်ဒီးဃုတၢ်အ့ၣ်လိာ်နီၤ, ဒီးမၤသံမၤဂီၤလိာ်သးဖဲန့ၣ်န့ၣ် ပှၤ Muslim သ့ၣ်တဖၣ်သံဝဲဒၣ်အါမးဒီး တၢ်ဟးဂူာ်ဟးဂီၤဝဲဒၣ်အါမး အဝဲသ့ၣ်ဟံၣ်ဃီသ့ၣ် စဲးဖီသ့ၣ်မတၤသ့ၣ်နီၤ, ဒီးအဝဲသ့ၣ်သူၣ်အုးသးအုးဝဲဒီး အဝဲသ့ၣ်ထံၣ်ဝဲဒၣ်လၢနီၤ ကိတိာ်ခိၣ်ကျၢၢ်လၢအကဲဝဲဒၣ်နီၤ Modi ဝဲအံၤန့ၣ်နီၤ တဆၢထၢၣ်ဝဲဒၣ်လၢအဝဲသ့ၣ်အဂီၢ်ဘၣ်, မဲာ်ညါမ့ၢ်ဝဲဒၣ်ပှၤတဂၤလၢနီၤ တဆါထီၣ်ဝဲဒၣ်နီၤ, တဆါထီၣ်ဝဲဒၣ်ပှၤလၢအကဲဝဲဒၣ် Hindu သ့ၣ်တဖၣ်နီၤ လၢကဂဲၤဆၢထၢၣ်အဝဲန့ၣ် ကဂဲၤဆၢထၢၣ်ဒီးပူထီၣ်လီထီၣ်ဝဲဒၣ်တၢ်ဒ်အံၤနီၤ. ဒီးအဝဲန့ၣ်မ့ၢ်တၢ်ကစီၣ်တခါ ဒီးတၢ်ကစီၣ်ဆူညါတခါန့ၣ်နီၤ တဲဒၣ် Colorado န့ၣ်နီၤ ပိာ်မုၣ်တဂၤန့ၣ်နီၤ အဝဲန့ၣ်တၢ်သူအ့ၣ်ဖှီၣ်မ့ၢ်နီၤ, တၢ်သူအ့ၣ်ဖှီၣ် ဒီးအကဲထီၣ်ဝဲဒၣ်သးလၢ အကဲထီၣ်ဝဲဒၣ်သးလၢတနံၤညါအံၤစ့ၢ်ကီး ဆိကမိၣ်မဟါကတနံၤနီၤ. ဒီးပိာ်မုၣ်တဂၤန့ၣ် တဲဝဲဒၣ်လၢအဝဲ အသးနံၣ်အိၣ်ဝဲဒၣ် 39 နံၣ်နီၤ, ဒီးအအိၣ်ဝဲဒၣ်ဝ့ၢ်လၢ Colorado လၢအမံၤမ့ၢ် Durango နီၤ, ဒီးလၢ Friday အနံၤန့ၣ်နီၤ အဝဲအတဲာ်တီဒီးဟဲက့ၤလၢဟံၣ်ဒီးတထံၣ်ဝဲဒၣ်အီၤဘၣ် ဒီးလဲၤဃုဝဲဒၣ်အီၤလၢဖးပူၤဆၢကတီၢ်န့ၣ်နီၤ ထံၣ်ဝဲဒၣ်အထွံၣ်ခံဒုနီၤ, ထံၣ်ဝဲဒၣ်အထွံၣ်ခံဒုဒီး လၢခံန့ၣ်ထံၣ်ဝဲဒၣ်အဝဲအကၠိၣ်နီၤ, ဒီးတဲဝဲဒၣ်လီၤဂာ်ဝဲဒၣ်ဒ်သိးတၢ်အ့ၣ်အီၤမ့ၢ်နီၤ, တၢ်အ့ၣ်အီၤ ဘျီဒ်န့ၣ် စုမ့ၣ်အလီၢ်မ့ၢ်နီၤ, ဒ်သိးတၢ်ဖီစုမ့ၣ်အလီၢ်ဒီး တၢ်ဆူၣ်တၢ်ဒ့သ့ၣ်မနုၤသ့ၣ်လီၤထဲးဖဲန့ၣ်, အဃိသတးန့ၣ် ပှၤလၢအမၤတၢ်လၢဖးန့ၣ် တဲဒၣ်ကမ့ၢ်ဝဲဒၣ်လၢ တၢ်သူအ့ၣ်ဖှီၣ်အီၤလီၤမ့ၢ်နီၤ, ဒီးတဲဒၣ်တၢ်ဝဲအံၤန့ၣ်နီၤ တကဲထီၣ်ညီနုၢ်ဘၣ်, တကဲထီၣ်ညီနုၢ်ဘၣ် ဘၣ်ဆၣ်ဒီးနီၤ ကဲထီၣ်ဝဲဒၣ်သ့စ့ၢ်ကီးနီၤ လီၤပျံၤဒိၣ်မးနီၤ, အဝဲန့ၣ် တၢ်သူအ့ၣ်ဖှီၣ်ပှၤညီ. Okay ဒီးပကလဲၤဝဲဒၣ်တၢ်ကစီၣ်ဆူညါတခါန့ၣ်နီၤ, ခဲခဲအံၤန့ၣ်မ့ၢ်နီၤ, လၢကီၢ်ပယီၤန့ၣ် ပှၤဆန္ဒပြသ့ၣ်မတၤသ့ၣ်အိၣ်ဒံးအါမးနီၤ, ပှၤဆန္ဒပြန့ၣ်တပတုာ်ဒံးဘၣ်, ဒီးတၢ်ကဲထီၣ်ဒၣ်တနံၤညါအံၤန့ၣ်နီၤ, ပယီၤသုးဒၣ်ဝဲန့ၣ် အဝဲသ့ၣ်ကွံာ်ဝဲဒၣ်မ့ၣ်ပိၢ်လၢပှၤ protest ဝဲဒၣ်အကျါ ဒီးပှၤသံဝဲဒၣ်တဂၤဒီးဘၣ်ဒိဝဲဒၣ်နီၤ, အဂၤ 20 မ့ၢ်နီၤ, အဂၤ 20 ထဲန့ၣ်ညါ ဒီးကဲထီၣ်ဝဲဒၣ်န့ၣ်နီၤ လၢဖါကၢၣ်မြို့နီၤ, လၢကချ့ၣ်ကီၢ်စဲၣ်ပူၤ ဖါကၢၣ်မြို့နီၤ, လါမ့ၤ 2 သီဖဲန့ၣ်န့ၣ်နီၤ, ဘၣ်ဝဲဒၣ်လၢမုၢ်ဆါခီအဆၢကတီၢ်နီၤ, ပယီၤသုးသ့ၣ်တဖၣ်န့ၣ်နီၤ သူဝဲဒၣ်မ့ၣ်ပိၢ်ဒီးကျိဒီး မၤအဝဲသ့ၣ်သူဝဲဒၣ်တၢ်စုဆူၣ်ခီၣ်တကးနီၤ, ဒီးကွံာ်နုာ်ဝဲဒၣ်နီၤ မ့ၣ်ပိၢ်လၢပှၤလၢအ protest အကျါအဃိန့ၣ်နီၤ, ပိာ်ခွါသံဝဲဒၣ်တဂၤဒီးဘၣ်ဒိဝဲဒၣ်အဂၤ 20 ဘျဲၣ်နီၤ, ဒီးကဲထီၣ်ဒၣ်လၢ မီၣ်ဝါဒီး လိခ့ ရပ်ကွက် ဖဲန့ၣ်နီၤ, ပှၤဆန္ဒပြသ့ၣ်တဖၣ် အဝဲသ့ၣ်ဆန္ဒပြနီၤ protest ဝဲဒၣ်လၢ စီးပွားရေးဘဏ်ဟောင်း စီးပွားရေးဘဏ်လီၢ်လံၤအမဲာ်ညါဖဲဖဲန့ၣ်မ့ၢ်နီၤ, ဒီးပှၤလၢအသံတဂၤန့ၣ် အသးနံၣ်အိၣ်ဝဲဒၣ် 33 နံၣ်, အမံၤမ့ၢ်ဝဲဒၣ် ကိၣ်ဝ့ၢ်ဖၠိနီၤ, တဲဒၣ်လၢ မ့ၣ်ပိၢ်မ့ၢ်နီၤ, မ့ၣ်ပိၢ်အက့ဒီးဝဲဘၣ်ဝဲဒၣ်အခိၣ်သးဃံမ့ၢ်နီၤ, ဘၣ်ဝဲဒၣ်အခိၣ်သးဃံ, ဒီးပယီၤသုးသ့ၣ်တဖၣ်န့ၣ် အသူစ့ၢ်ကီးဝဲဒၣ်တၢ်စုကဝဲၤနီၤ, ကျိသ့ၣ်တဖၣ်သ့ၣ်နီၤ, ဒီးခးဝဲဒၣ်နီၤ ပှၤလၢအ protest သ့ၣ်တဖၣ်နီၤ. ဒီးဆူညါတခါန့ၣ်နီၤ, ဆူညါတခါန့ၣ် လၢသီပေါမြို့စ့ၢ်ကီးနီၤ, အဝဲသ့ၣ်ခးသံစ့ၢ်ကီးဝဲဒၣ်ပှၤလၢအ protest တဂၤနီၤ, ရှမ်းပြည်နယ် ကဲဒၣ်လၢယိၤဒိၣ်ကီၢ်စဲၣ်သီပေါမြို့ဖဲန့ၣ်နီၤ, ပယီၤသုးတဖၣ်လၢ အဝဲန့ၣ် ဟံးန့ၢ်ဆူၣ်ဝဲဒၣ်တၢ်ဆိကမိၣ်ဝဲအံၤန့ၣ် သူဝဲဒၣ်တၢ်စုဆူၣ်ခီၣ်တကးနီၤ, ဒီးလၢတနံၤညါအံၤဂီၤခီဝဲန့ၣ်နီၤ, အဝဲသ့ၣ်ခးဝဲဒၣ်တၢ်ဒီးပှၤသးစၢ်နီၤ, သးနံၣ် 20 တဂၤနီၤ, အဝဲသံဝဲဒၣ်ခီဖျိလၢ အဘၣ်ဝဲဒၣ်လၢကျိအဃိနီၤ, ဒီးအဝဲန့ၣ် တၢ်ကဲထီၣ်န့ၣ် ကဲထီၣ်ဝဲဒၣ်လၢသီပေါဝ့ၢ်နီၤ, သီခါဖၠၣ်ခီၣ်ထံးနီၤ, ကျိဘၣ်ဝဲဒၣ်အဝဲခိၣ်သးဃံဒီးအဝဲသံဝဲဒၣ်တဘျီဃီမ့ၢ်နီၤ, ဒီးခဲခဲအံၤန့ၣ် ပှၤက့ၤစိာ်ပာ်စၢၤအီၤလၢအဟံၣ်ဃီနီၤ, ဘၣ်ဆၣ်ဒီးနီၤ အဝဲန့ၣ် ဘၣ်ဃးဝဲဒၣ်လၢ တၢ်ကစီၣ်လီၤတံၢ်လီၤဆဲးသ့ၣ်အီၤဒ်န့ၣ်နီၤ, ပှၤထၢဝဲဒၣ်ဘၣ်ဖၢဒံးလီၤနီၤ, အဝဲန့ၣ်တၢ်ကဲထီၣ်ဝဲဒၣ်လၢသီပေါမြို့, ဒီးဆူညါတခါန့ၣ်နီၤ လၢဝဲလဲၣ်နီၤ, ဖဲန့ၣ်စ့ၢ်ကီး အဝဲခးသံစ့ၢ်ကီးဝဲဒၣ်နီၤ, ပှၤလၢအဆန္ဒပြနီၤ, ခံဂၤနီၤ, ခံဂၤ, ပှၤခံဂၤလၢအဝဲသ့ၣ်ခးသံဝဲန့ၣ်နီၤ, အစိာ်စ့ၢ်ကီးပှၤတဒိးန့ၢ်ဘၣ်က့ၤဒံးဘၣ်, ကဲထီၣ်ဝဲဒၣ်လၢ စကဲတိုင်း ဝဲလဲၣ်မြို့ ဖဲန့ၣ်နီၤ, တဘ့ၣ်ပှၤစးထီၣ်ဝဲဒၣ် protest နီၤ, အဝဲသ့ၣ်ပာ်ဖှိၣ်သးဆၢကတီၢ်လၢတနံၤညါအံၤ လါမ့ၤဂီၤခီဆၢကတီၢ်ဖဲန့ၣ်စ့ၢ်ကီးနီၤ, အဝဲသ့ၣ်ခးဝဲဒၣ်ပယီၤသုးန့ၣ် ခးဝဲဒၣ်တၢ်လၢ ပှၤလၢထၢဖှိၣ်ဝးဖှိၣ်သးအကျါ လၢကစးထီၣ်ဝဲဒၣ် protest ဖဲန့ၣ်န့ၣ် ကျိဘၣ်ဝဲဒၣ်နီၤ, ကျိဘၣ်ဝဲဒၣ်ပှၤပိာ်ခွါခံဂၤနီၤ, အဝဲတဂၤန့ၣ် အသးနံၣ် 22 နံၣ်နီၤ, အကဲဒၣ် မဲထံ သဝီဖိ အမံၤမ့ၢ်ဒၣ် ကိၣ်မ့စ့ၣ်နီၤ အဝဲဘၣ်ဝဲဒၣ်ကျိနီၤ ဘျီန့ၣ် အဝဲသံနီၤ ဘၣ်ဆၣ်ဒီး အဝဲအစိၣ်န့ၣ်နီၤ ပယီၤသုးဒီးအက့ၤတွံၢ်ဝဲအဃိသတးန့ၣ် ပှၤတမၤန့ၢ်ဒံးဘၣ်. ဒီးအဝဲအဂၤတဂၤစ့ၢ်ကီးနီၤ အဂၤတဂၤစ့ၢ်ကီးနီၤ လၢပှၤကလဲၤကိးလၢတၢ်ဆါဟံၣ်အဆၢကတီၢ်လီၤန့ၣ်နီၤ ပှၤကလဲၤကၠီလၢတၢ်ဆါဟံၣ်န့ၣ် ပယီၤသုးန့ၣ်နီၤ မၤန့ၢ်ဝဲဒၣ်အစိၣ်နီၤ ဒီးအဝဲန့ၣ် ပှၤလၢအသံဝဲဒၣ်လၢ စစ်ကိုင်းတိုင်း ဝက်လက်မြို့ ဖဲန့ၣ်ခံဂၤတဂၤန့ၣ်နီၤ မ့ၢ်ဝဲဒၣ်ပှၤအသးနံၣ် 42 နံၣ်နီၤ အမံၤမ့ၢ်ဒၣ် ဦးဇော်ဦး နီၤ ကျိဘၣ်ဝဲဒၣ် လၢအလီၢ်ခံဒီးဖျိးဝဲဒၣ်လၢအဝဲန့ၣ်အသးနါပှၢ်မ့ၢ်နီၤ အဃိသတးန့ၣ် အဝဲသံစ့ၢ်ကီးဝဲဒၣ်နီၤ. ဒီးတၢ်ဂ့ၢ်အဂၤလၢအကဲထီၣ်သးသ့ၣ်တဖၣ်န့ၣ်နီၤ လၢ Melbourne Melbourne ဝ့ၢ်နီၤ လၢ Australia စ့ၢ်ကီး ဆိကမိၣ်တပာ်ထီၣ်ကဒီးဘၣ် အဝဲန့ၣ် ပှၤ protest စ့ၢ်ကီးဝဲဒၣ်တၢ်နီၤ အဝဲသ့ၣ် protest တၢ်န့ၣ်နီၤ ပှၤကီၢ်ပယီၤဖိ ကလုာ်ဒူၣ်ကိးကလုာ်ဒဲးလၢပှၤကီၢ်ပယီၤဖိသ့ၣ်တဖၣ် ဒီးလၢအလဲၤအိၣ်ဝဲဒၣ်လၢ Australia ဖၣ် အဝဲသ့ၣ် protest ပာ်ဃုာ်စ့ၢ်ကီးဝဲဒၣ်ကလုာ်ဒူၣ်အဂၤ လၢအဆီၣ်ထွဲဝဲဒၣ်ပှၤကီၢ်ပယီၤဖိသ့ၣ်တဖၣ်နီၤ. အဝဲန့ၣ်ကပျးန့ၢ်သုလၢ video တစဲး ဒီး video ဝဲအံၤန့ၣ် upload သးသဝံးဒ်ဆၢကတီၢ်န့ၣ် ယထံၣ်ဝဲဒၣ်အဝဲန့ၣ်လၢ Facebook နီၤ ဒီပုၢ်ဝဲၢ်တဂၤပာ်ထီၣ်ဝဲညၣ်ပ့ၢ်ဒီဒူၣ်နီၤ အဝဲလဲၤမၤန့ၢ်လၢဖဲလဲၣ် ကွၢ်စၢ်စဲးနီၤ. Não escutou um barulho, HB1. Ô, dele acaba de puxar o saco. Ó. Meu Deus, olha isso aí. Aí, ó. HB1, eu tô vendo, fechando as quatro, cinco aqui, ó. ညၣ်တခါအံၤပှၤကိးဒ်လဲၣ် ညၣ်ပဲာ်ဝါနီၤ. ယတထံၣ်ဘူးဝဲဒၣ်ညၣ်ဖုပသ့ၣ်ညါ ကဲအံၤနီတဘျီဘၣ်နီၤ. ဆိကမိၣ်မ့ၢ်အိၣ်လၢဖဲန့ၣ်ဒီး ခီဖီၣ်ဃာ်ဝဲဒၣ်လၢဃ့ ဆိကမိၣ်ကဟဲစံၣ်နုာ်ဒီဒူၣ်နီၤ. အဝဲန့ၣ်ဖီၣ်ကမုာ်ညါဖးဒိၣ်ညါ. OK ခဲအံၤန့ၣ် ကပျးန့ၢ်သု video တစဲးဖိလၢအဝဲန့ၣ် Melbourne အဝဲန့ၣ် ပှၤကီၢ်ပယီၤကလုာ်ဒူၣ်ခဲလၢာ်နီၤသ့ၣ်တဖၣ် ပာ်ဃုာ်ဝဲဒၣ်ဒီး ပှၤလၢကီၢ် Australia ဖၣ်လၢအဆီၣ်ထွဲဒၣ်နီၤ ကီၢ်ပယီၤတၢ်ဟူးတၢ်ဂဲၤဝဲအံၤ အဝဲသ့ၣ် protest ဝဲဒၣ်မ့ၢ်နီၤ. Myanmar military! Terrorist! Terrorist! Release Aung San Suu Kyi! Right now! Right now! Release Aung San Suu Kyi! Right now! Right now! အဝဲန့ၣ်ကဲဝဲဒၣ်ပှၤ protest ဝဲဒၣ်တနံၤညါအံၤ လၢအဝဲန့ၣ် Melbourne လၢ Australia နီၤ. Okay, ပကလဲၤဝဲဒၣ်တၢ်ကစီၣ်အကလုာ်ကလုာ် ဒီးတၢ်ကစီၣ်အကလုာ်ကလုာ်အကျါန့ၣ်နီၤ ယအဲၣ်ဒိး ဒုးသ့ၣ်ညါသုဘၣ်ဃးဝဲဒၣ်လၢနီၤ ပှၤတဂၤလၢအပၢ်ယါဘျါဘူးဘၣ်ဝဲဒၣ် မီၤဆ့သူးနီၤ ကွဲးဝဲဒၣ်အဝဲအဂ့ၢ်လၢအသးဆါဝဲဒၣ်မီၤဆ့သူးလၢအတၢ် ယိကဒါဘီလၢအပှၤကလုာ်အဖီခိၣ်မ့ၢ်နီၤ. အဃိသတးန့ၣ် ပကအိၣ်ခိးဒိကနၣ်ဝဲဒၣ်တၢ်ဝဲန့ၣ်နီၤ. တၢ်ဘျုးဒိၣ်မးလၢသုဒိကနၣ်ဒၣ်တၢ်ကစီၣ်နီၤ. သးပ့ၤနီၣ်ဟ့ၣ်ဂံၢ်ဘါလၢ thumbs up တဂ့ၤနီၤ, ကွဲးလီၤဒၣ်သု comment နီၤ, ဒီးအဝဲန့ၣ် subscribe စ့ၢ်ကီး channel တက့ၢ်. အိၣ်ခိးဒိကနၣ်ဝဲဒၣ်တၢ်ကစီၣ်အကလုာ်ကလုာ်ဆူညါတခါန့ၣ်တက့ၢ်.